မဆါအံၤ စဲးပထ့ဘၢၣ်လါထီၣ်အသီ 20 တၢ်ကစီၣ်, တၢ်ကစီၣ်အဆိကတၢၢ် ခၠီကီၢ်စဲၣ်တံတ့ၢ်အဝ့ၢ် သုးမီၤစိရိၤအသုး ခလရ 269 သုးရ့ၣ်အပှၤသုးဖိ ဟ့ထၢၣ်ကိၣ်ကိၣ်န့ၣ် စဲးပထ့ဘၢၣ်လါထီၣ် 19 သီအနံၤ ဟဲဝးနုာ်တၢ်ကပီၤလၢ PDF Zoland အပှၤသုးဖိဒီး ဟဲစိာ်ဝဲ MA2 အကျိခံခိၣ်, ပှၤကွံာ်ဝဲဆူမ့ၣ်ပိၢ်ခံဖျၢၣ်, ကျိချံဒဲဃိးခါ, 5.56 ကျိချံ 10 ကတြူၢ်အိၣ်ဒီး ဘၣ်တၢ်မၤစၢၤအီၤစ့သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် တကိးဝ့ၢ်သီ ဆၣ်ကဆီကီၢ်ဆၣ် နီၣ်ဂံၢ် 107 ကဝီၤ ကဝီၤသးပှၢ်အရူန့ၣ် စဲးပထ့ဘၢၣ်လါထီၣ်အသီ 20 မဆါဂီၤခီ 9 နၣ်ရံၣ် ဆၢကတီၢ်သးစၢ်ခံဂၤ ဟဲဒိးလီၤဆိုင်ကယ်ဒီး ဝးနုာ်ခးဝဲအဃိ ကဝီၤသးပှၢ်စံၣ်ထီဒီး ဟံၣ် 100 အခိၣ်တဂၤ အဝဲသ့ၣ်ခံဂၤန့ၣ် သံကွံာ်တဘျီဃီဒီး ဝၤမၤတၢ်ဖိလၢရူဘၣ်ဒိဘၣ်ထံးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ကၠိပကၤကီၢ်ဆၣ် အလဲၤကိပလဲတၢ်လီၢ်ကဝီၤအကပၤ တိၤခိၣ်ထီ တၢ်သွၣ်ခိၣ်လီၢ်ကဝီၤအကိးညါပူၤ စဲးပထ့ဘၢၣ်လါထီၣ် 13 သီ မုၢ်နၤခီ 8 နၣ်ရံၣ်ဆၢကတီၢ် သုးမီၤစိရိၤအပလဲဒီးအတၢ်မဲာ်ချံသ့ၣ်တဖၣ် ခီၣ်ဃုာ်သုးတၢ်အိၣ်အဂၤ 20 န့ၣ် သးဝံၣ်ကီၢ်ရ့ၣ်သုးရ့ၣ် 3802 သုးကျိၤ 6 ပျဲတကိး GBK PDF အပှၤသုးဖိအတၢ်ဝးနုာ်ဒုးအီၤတံာ်တာ် မံးနံး 20 ဝံၤဒီး သုးမီၤစိရိၤပလဲသံကွံာ်ခံဂၤ တၢ်မဲာ်ချံသံကွံာ်လွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. စဲးပထ့ဘၢၣ်လါထီၣ် 14 သီ ဟါခီ 4 နၣ်ရံၣ်ဆၢကတီၢ် အလဲၤကိအသဝီ သုးမီၤစိရိၤအပှၤသုးဖိအိၣ်ဟ့ၣ်တၢ်ကစီၣ် သန့်စင်အောင် န့ၣ် ဖဲပကိယိမးအခီၣ်ထံး အ့ယွၤလ့အသဝီခိၣ်ထီၣ် ဟးဃုသ့ၣ်ညါဝဲ PDF ပှၤသုးဖိအတၢ်ကစီၣ်အဆၢကတီၢ်န့ၣ် ပျဲတကိး GBK PDF အပှၤသုးဖိအတၢ်ဖီၣ်န့ၢ်အီၤဒီး သုးကွၢ်သုးဒီးဝဲဖဲစဲးပထ့ဘၢၣ်လါထီၣ် 15 သီ ဂီၤခီ 9 နၣ်ရံၣ်ဆၢကတီၢ် အဝဲအဂုာ်ကျဲးစၢးထီၣ်ထီၣ်ဃဲၤအဃိ PDF ပှၤသုးဖိအတၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် ပလီကီၢ်ဆၣ်လီၢ်ကဝီၤကိးညါပူၤ စဲးပထ့ဘၢၣ်လါထီၣ် 9 သီအနံၤ သုးမီၤစိရိၤအသုး ခလရ 285 သုးရ့ၣ်ပှၤသုးဖိ 120 လၢအဘျဲၣ်အသုးကျိၤ ထွဲထီၣ်ဝးနုာ်ဝဲလၢ လ့အူသၣ်အသဝီကိးညါပူၤ အဆၢကတီၢ်န့ၣ် PDF နဲၣ်ကီၢ်ရ့ၣ်သုးရ့ၣ် 1 ပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဒုးအီၤအိၣ်န့ၣ်လီၤ. စဲးပထ့ဘၢၣ်လါထီၣ် 11 သီအနံၤ ဝးနုာ်ဝဲလၢလဲၤဖဲအသဝီဒီး တၢ်သ့ၣ်ဘီအသဝီကိးညါပူၤ ဖီၣ်ဝဲဒူဖိသဝီဖိခဲလၢာ်ခဲဆ့ 45 ဂၤအိၣ်န့ၣ်လီၤ. စဲးပထ့ဘၢၣ်လါထီၣ် 14 သီအနံၤ ဖီၣ်အသဝီအကပၤသုးကျိၤဟဲထီၣ်ဒီး နဲၣ်ကီၢ်ရ့ၣ်သုးရ့ၣ် 1 ပာ်ဖှိၣ်အပှၤသုးဖိသ့ၣ်တဖၣ်ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. စဲးပထ့ဘၢၣ်လါထီၣ် 15 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ် ဖဲယဲၢ်မ့လးအသဝီကိးညါပူၤ ဝးနုာ်ဝဲဒီး ဟံၣ်ခွံဖျၢၣ်ဒၢးအူကွံာ်ဝဲလၢမ့ၣ်အူဒီး လီၢ်ကဝီၤတၢ်ပိာ်ဖီၣ်ဝဲဒၣ်အဂၤ 10 မ့ၢ်ဝဲလၢလဲၤတၢ်မဲာ်ညါအိၣ်ပသ့ၣ်ညါဘၣ်န့ၣ်လီၤ. စဲးပထ့ဘၢၣ်လါထီၣ် 16 သီအနံၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဝးနုာ်ဝဲလၢ မံလၢ်အီၣ်အသဝီကိးညါပူၤဒီး ရှပ်ပုံစံပြအသဝီကိးညါပူၤ အဆၢကတီၢ်န့ၣ် နဲၣ်ကီၢ်ရ့ၣ်သုးရ့ၣ် 1 အပှၤသုးဖိအတၢ်လူၤဒုးအီၤဒီး တၢ်ဒုးကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. စဲးပထ့ဘၢၣ်လါထီၣ် 18 သီအနံၤ ပလီကီၢ်ဆၣ် ရှမ်းပုံအသဝီအဖုကရၢကိးညါပူၤ ဝးနုာ်ဝဲဆၢကတီၢ်န့ၣ် ပလီ PDF ပှၤသုးဖိဒီး နဲၣ်ကီၢ်ရ့ၣ်သုးရ့ၣ် 1 ပာ်ဖှိၣ်အပှၤသုးဖိသ့ၣ်တဖၣ် အတၢ်ဒုးအီၤဒီး တၢ်ဒုးကဲထီၣ်ဒီတနံၤကျၢၤဒီး တၢ်ဒုးဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်အါမးဒီး PDF ပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးအဆံးတက့ၢ်တဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ဝးနုာ်ဝဲလၢပျ့ငဲၢ်အသဝီကိးညါပူၤ အိၣ်ဝဲလၢတၢ်သိၣ်လိကၠိလီၢ်ကဝီၤဒီး ပျ့ငဲၢ်အသဝီကိးညါပူၤဒီး ရှပ်ပုံစံပြအသဝီကိးညါပူၤ ဒူဖိသဝီဖိသ့ၣ်တဖၣ်ဖီၣ်ဝဲ ဟံၣ်သ့ၣ်တဖၣ်မၤဟးဂီၤကွံာ်ဝဲဒီး ဟံၣ်ကိးညါပူၤတၢ်ပီးတၢ်လီ အလုၢ်အပှ့ၤအိၣ်သ့ၣ်တဖၣ်ဒီး သိလ့ၣ်သ့ၣ်တဖၣ်န့ၣ် ဟံးန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. စဲးပထ့ဘၢၣ်လါထီၣ် 18 သီ မုၢ်နၤခီအဆၢကတီၢ် သုးမီၤစိရိၤပှၤသုးဖိ ဒီး PDF ပာ်ဖှိၣ်အပှၤသုးဖိသ့ၣ်တဖၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် PDF ပာ်ဖှိၣ်အပှၤသုးဖိသ့ၣ်တဖၣ် တအိၣ်ဝဲလၢ မံအီၣ်လီၢ်အသဝီကိးညါပူၤ ဝးနုာ်ဝဲဒီး ဟံၣ် 30 ဒၢးတဖျၢၣ်ဒၢးအူကွံာ်ဝဲလၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. ရှပ်ပုံစံပြအသဝီကိးညါပူၤ ဝးနုာ်ဝဲဒီး ဟံၣ်သၢဖျၢၣ်ဒၢးအူကွံာ်ဝဲလၢမ့ၣ်အူအိၣ်န့ၣ်လီၤ. စဲးပထ့ဘၢၣ်လါထီၣ် 19 သီ ဂီၤခီအဆၢကတီၢ် ရှပ်ပုံစံပြအသဝီလီၢ်ကဝီၤ PDF ပှၤသုးဖိသ့ၣ်တဖၣ် ရှဲပျီကွံာ်ဝဲအဆၢကတီၢ်န့ၣ် PDF သုးမီၤစိရိၤပှၤသုးဖိဒွဲၣ်အူတီၤဝဲဒၣ် ဝၤသးတပှဲၤသဝီဖိတဂၤ အစိာ်ဘၣ်တၢ်ထံၣ်န့ၢ်အီၤဒီး မံလၢ်အီၣ်အသဝီကိးညါပူၤ ဖံသးပှၢ်တဂၤအစိာ်န့ၣ် ဘၣ်တၢ်က့ၤထံၣ်န့ၢ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ရှပ်ပုံစံပြအသဝီဒီး မံလၢ်အီၣ်အသဝီကိးညါပူၤ ဒူဖိသဝီဖိဖီၣ်ဝဲအိၣ်လၢအဂၤ 40 ဒီး ခဲဆၢကတီၢ်န့ၣ် က့ၤကိးဝဲလၢ ခလရ 285 သုးရ့ၣ်အသုးတၢ်လီၢ်ကဝီၤကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ် မိၢ်ယွၤ မါဒလ့ သိလ့ၣ်ကျဲမုၢ်ခိၣ်အဖီခိၣ် စဲးပထ့ဘၢၣ်လါထီၣ် 19 သီ ဟါခီ 4 နၣ်ရံၣ် 45 မံးနံးဆၢကတီၢ် စကဲၣ်အဝ့ၢ်ဖီခိၣ် သုးမုၢ် 33 ပှၤသုးဖိသ့ၣ်တဖၣ် ကလဲၤထီၣ်ဝဲလၢမိၢ်ယွၤ နမခ သုးတၢ်လီၢ်ကဝီၤထီၣ်ဒီးအသုးသိလ့ၣ်ခံစိဒီး မြပုလဲသိဆၣ်လီၢ်ကဝီၤ သုးမီၤစိရိၤပှၤသုးဖိအသုးသိလ့ၣ်တစိ ပာ်ဖှိၣ်လီၤအသးသုးသိလ့ၣ်သၢစိန့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤ Brave Heart Army BHA ပှၤသုးဖိတီခိၣ်ရိၣ်မဲဝဲဒီး Myanmar Revolution Army MRA အပှၤသုးဖိ Children Fighter Group CFG အပှၤသုးဖိပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် မိၢ်ယွၤ ချောင်းဦး သိလ့ၣ်ကျဲမုၢ်ခိၣ်အဖီခိၣ် စဲးပထ့ဘၢၣ်လါထီၣ် 19 သီ ဂီၤခီအဆၢကတီၢ် 11 နၣ်ရံၣ် မံးနံး 30 ဆၢကတီၢ်န့ၣ် သုးမီၤစိရိၤပှၤသုးဖိကဟဲလီၤမၤစၢၤဒၣ်အသုးသိလ့ၣ်ဒီး မ့ၣ်အူ သုးမီၤစိရိၤပှၤသုးဖိသုးကွၢ်သုးဒီတၢ်လီၢ်ကဝီၤအပှၤသုးဖိကရှဲပျီဝဲမ့ၣ်ပိၢ်ထီၣ်ဒီးအပှၤသုးဖိသ့ၣ်တဖၣ်န့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်ခံဝီဒီး သုးမီၤစိရိၤပှၤသုးဖိသံကွံာ်အဂၤ 10 ဘၣ်ဒိဘၣ်ထံးနးနးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. ဘၣ်တၢ်ယူၤအီၤမ့ၣ်ပိၢ်ဝံၤ သုးမီၤစိရိၤပှၤသုးဖိလၢဘၣ်ဒိဘၣ်ထံးကိးပသူဝဲဒီး ဘၣ်တၢ်တီၣ်ထီၣ်လၢသိလ့ၣ်ဖီခိၣ် က့ၤထီၣ်ဝဲလၢ ချောင်းဦး အဝ့ၢ်တခီပၤ မီၢ်ဃ့ၢ်ဝဲသိလ့ၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤန့ၣ် မိၢ်ယွၤကီၢ်ရ့ၣ် PDF သုးရ့ၣ် 4 Commando မိၢ်ယွၤသဘှဲအပှၤသုးဖိ မိၢ်ယွၤကီၢ်ရ့ၣ် PDF သုးရ့ၣ် 4 သုးကျိၤခံ Five Golden Force အပှၤသုးဖိ Democratic Guerrilla Force DGF အပှၤသုးဖိ ဘၣ်မထံးပျောက်ကျား အပှၤသုးဖိ ယမါပ့ၢ်ကီၢ်ရ့ၣ် သုးရ့ၣ် 9 ပှၤသုးဖိ Idol Gola အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ချောင်းဦး ကီၢ်ဆၣ် ကၣ်စံ သုးမီၤစိရိၤအတၢ်မဲာ်ချံသဝီ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် စဲးပထ့ဘၢၣ်လါထီၣ် 19 သီ ဂီၤခီအဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး မုၢ်ထူၣ်အဆၢကတီၢ်န့ၣ် မၤန့ၢ်ဝဲသုးမီၤစိရိၤပှၤသုးဖိ အိၣ်အသုးတၢ်လီၢ်ကဝီၤဒီး သုးမီၤစိရိၤအတၢ်မဲာ်ချံအသဝီဒီတဖျၢၣ်မၤန့ၢ်ဝဲဒီး တၢ်ဒုးအတီၢ်ပူၤန့ၣ် သုးမီၤစိရိၤပှၤသုးဖိအတၢ်မဲာ်ချံသံကွံာ်အဂၤ 10 ဖီၣ်န့ၢ်ဝဲသုးမီၤစိရိၤပှၤသုးဖိအတၢ်မဲာ်ချံအဂၤ 60 ဒီး မၤန့ၢ်ဝဲကျိဒီးကျိချံဝၣ်သၣ်သ့ၣ်တဖၣ်အါမးန့ၣ်လီၤ. သုးမီၤစိရိၤအတၢ်မဲာ်ချံအသဝီန့ၣ် ဒွဲၣ်အူကွံာ်ဝဲလၢမ့ၣ်အူခဲလၢာ်အိၣ်န့ၣ်လီၤ. ကီၢ်ပယီၤဒီတဘ့ၣ် စဲးပထ့ဘၢၣ်လါထီၣ် 19 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 47 ဂၤ ဒီး EAO ဒီး PDF ပှၤသုးဖိတခီပၤ လီၤတၢ်ဒုးလၢစကဲၣ်ကီၢ်ဒိၣ် ခ့အူကီၢ်ဆၣ်ကိးညါပူၤယဲၢ်ဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.